ပှၤဒိကနၣ်တၢ်ဖိ ခူၣ်ယုၢ်မုၢ်ပၢၤ တနံၤညါဒုး ကဲဝဲဒၣ်လါဒိးထီၣ်ဝဲ8 သီလံ, 2026 ယကတဲပၠးသုတၢ်ဂ့ၢ်တၢ်ကျိၤတခါညါအံၤ ဘၣ်ဃးဒီးလၢ Moscow ဘၣ်ဃးလၢ Russia ဒီးပယီၤ, Russia ဒီးပယီၤဒုး sign ဝဲဒၣ် agreement လံ, လၢကတ့ဝဲဒၣ်တဝဲစံဖီ, တဝဲကဘီသန့ဖးဒိၣ်န့ၣ် တဝဲကဘီသန့ဖးဒိၣ်န့ၣ် လၢပူၤကွံာ်န့ၣ် စးထီၣ်သးလၢ အဝဲဒၣ် Norway, Norway, Norway ယံာ်လီၤလဲၤတုၤလၢ Japan ဒီး Korea စုပူၤ, လီၤဒုး ကဒံကဒါခဲခဲ အဝဲ Japan ဒီး Korea ယံာ်လီၤ Korea ဒီးယိၤ ခဲခဲဟဲတုၤကဒီးလၢ အဝဲဒၣ် Russia စုပူၤလံ, အခီမီတဝဲန့ၣ် ပှၤကတ့ ကဘီတၢ် ကတ့ဝဲဒၣ် power plant မး ကိးဝဲလၢ power plant ဒီး လီၤမ့ၣ်အူဂံၢ်တခါန့ၣ်ဒီး အကတ့ဝဲခီၣ်ထံးခါဒုးန့ၣ် ဆိကမိၣ်ခဲခဲန့ၣ် လၢယဖးတၢ်ဖီခိၣ်န့ၣ် ဘၣ်သ့ၣ်ကဘျးကီၢ်သးဒီး အဝဲဒၣ်စံဖီဝဲန့ၣ် ကဘျးကီၢ်သးဒီးကဘီသန့ဖးဒိၣ်ဝဲန့ၣ်မးနီၤ, အဝဲဖျါယဲန့ၣ်မးနီၤ နကဘၣ်ခိးကွၢ်လၢကတၢၢ်န့ၣ်, နာ်က့တမံၤတမံၤဝဲဒုး ဖဲဒုး project ဝဲဒၣ်ကလၢာ် dollar ဒီဒူၣ်ညါမးအဃိန့ၣ် ပှၤလၢတၢ်ကွဲးဖီခိၣ်န့ၣ် မ့ၢ်ဖးကွၢ်န့ၣ် တဲဝဲဒၣ်လၢ မ့ၢ် တဲဝဲဒၣ်လၢ မ့ၢ်လၢ Russia န့ၣ် ကလဲၤဘျၢလီၤစ့ ဒီဒူၣ်ဒီထၢန့ၣ် မ့ၢ် တဲဝဲဒၣ်ဘျၢလီၤဝဲကပူၤယၤဒီး ပမ့ၢ်ကွၢ်လၢတၢ်အိၣ်သးဖီခိၣ်ဝဲခဲခဲအီၤဒုးန့ၣ် လီၤလၢဝဲ dollar ဆံးအါလဲၣ်ပှဲၤလီၤဖဲ လီၤလၢဝဲ dollar အံၤ သးပ့ၤနီၣ်လံ special economy zone မး ပၣ်ဃုာ်န့ၣ် ပၣ်ဃုာ် project ဖဲန့ၣ် မ့ၢ်နီၤ အဝဲဒၣ်လီၤလၢဝဲ dollar န့ၣ်တစှၤဘၣ်, ဒီးတၢ်သံကွၢ်ထီၣ်လၢ ခဲခဲန့ၣ် တၢ်လၢပယီၤဒုးန့ၣ် ဒ်သိးလၢပှၤထဲမၤဆူးမၤစဲးတၢ်ဘၣ်ဃီဒုးန့ၣ် အိၣ်ဝဲဒၣ် KNU ဒီးအဝဲကဘၣ်ဖီၣ်ဃံးဝဲဒၣ် KNU ဒီး KNU ဃီဒုးဒီး ဒ်သိးလၢပယီၤဖီၣ်ဃံးကန့ၢ်ဃီဒီး ပယီၤဒီးကဘၣ်မၤသကိးဒီးယိၤ, ခီမီန့ၣ် တနီသရ့ၣ်ဃီဒုးန့ၣ် ပှၤလၢကမၤဆူးတၢ်န့ၣ် အိၣ်ဝဲဒၣ် KNU တဒူလီၤ, ဒီး KNU တဒူလီၤ လၢအဂံၢ်ဆူၣ်ဘါဆူၣ်မး မ့ၢ်တဲမ့ၢ် ပှၤလၢအဂၤဒုးအိၣ်မး ကဲပြဲးကဲပြဲးကဲပြဲးဒီး အဂံၢ်တဆူၣ်ဘါတဆူၣ်ဘၣ်, အဃိန့ၣ်ဒီး တၢ်သံကွၢ်အိၣ်ဒီး ဘၣ်ဃးဒီးကဘီသန့တၢ်ဂ့ၢ်ဝဲအံၤန့ၣ် ပမ့ၢ်ကွၢ်ဝဲဒၣ်လၢ ထံကီၢ်တဘ့ၣ်တဘ့ၣ်တၢ်သိၣ်တၢ်သီဃီဒုးန့ၣ် KNU န့ၣ်ဒုး အတၢ်ခွဲးတၢ်ယာ်တန့ၢ်ဘၣ်, တန့ၢ်ဘၣ်ကျိၣ်စ့နီတမံၤဘၣ်, ဘၣ်မနုၤလဲၣ် အကဲဝဲဒၣ်ပှၤပူထီၣ်လီတၢ်ဒီးပှၤကိးလၢ rebel လီၤ, အဝဲန့ၣ်ဒုးလီၤတံၢ်လံ, နအံၤအီၤဒုးဘၣ်သ့ၣ်သ့ၣ်ဒီး ဒ်သိးလၢ အတလဲၤမၤဆူးမၤစဲးတၢ်ဘၣ် တလဲၤမၤဟးဂူာ်မၤဂီၢ်ဒီး ဘၣ်သ့ၣ်ဒုး ခါဆူညါဒီးပယီၤကတဲသကိးဒီးပယီၤပဒိၣ် ပယီၤပဒိၣ်ကတဲသကိးဒီး ပှၤကဲအီၤကျိၣ်စ့မး တဒိၣ်တဆံးဒုး ဆိကမိၣ်တကဲတမံၤ, အဝဲတကိးလီၤ ပမ့ၢ်သုတၢ်ကတိၤလၢဘျဲကုၢ်ဘျဲကဘၣ်ဒီး ပှၤကဘျဲကုၢ်ဘျဲကဘၣ်ဒီး အဝဲန့ၣ်တခါ ဒီးမ့မ့ၢ်လၢ မ့ၢ်ကွၢ်လၢထံကီၢ်တဘ့ၣ်တဘ့ၣ်တၢ်သိၣ်သီလၢ ဖီၣ်သဲစးလၢ legally လၢ နအိၣ်ဒီးနတၢ်ခွဲးတၢ်ယာ်လၢနကထီဒါတၢ်ဝဲအီၤဒုးန့ၣ် အဝဲကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်လၢ ဖုနဒါ ကီၢ်သူလ့ၤပဒိၣ်မး အဝဲန့ၣ် ခီတဲလၢကီၢ်သူလ့ၤပဒိၣ်လီၤ GOK လီၤ မ့ၢ်လၢ KNU အီၤဒုးတမ့ၢ်ပဒိၣ်ဘၣ်အဃိန့ၣ် တကိးသးလၢပဒိၣ်ယဲဘၣ်အဃိန့ၣ် ဒီးမ့မ့ၢ်လၢ GOK အီၤန့ၣ် အတၢ်ခွဲးတၢ်ယာ်အိၣ် လၢကတီၣ်ထီၣ်ဝဲဒၣ် အတၢ်ခွဲးတၢ်ယာ်အိၣ်လၢကကွဲးဆၢဝဲဒၣ်လံာ်လၢ Russia အိၣ်မ့ၢ်ဂ့ၤ ခီမီန့ၣ် ကွဲးဆၢလံာ်လၢယိၤပဒိၣ်အိၣ်မ့ၢ်ဂ့ၤန့ၣ် အတၢ်ခွဲးတၢ်ယာ်အိၣ် ဘၣ်ဆၣ်သနာ်က့ဒုး ပတဲလဲၣ် တမ့ၢ်ခီဖျိလၢအဂံၢ်ဘါတဆူၣ်ဘၣ်ဒီး ပှၤအိၣ်တစဲးဖိလီၤ ယဆိကမိၣ် Russia နာ်က့ ယဆိကမိၣ်ပှၤတကနၣ်အီၤလၢကိၢ်ဘၣ်မးနီၤ အဝဲန့ၣ် မ့ၢ်ကွဲးလံ နာ်က့န့ၣ် အမ့ၢ်ကွဲးဝဲဒုးသ့မး မ့ၢ်ကွဲးန့ၣ်သ့ ဒီးဘၣ်ဆၣ်လၢတၢ်ကနၣ်အဂီၢ်န့ၣ် စှၤ အဃိလဲၣ် ခီဖျိလၢအဂံၢ်ဘါတအိၣ်ဘၣ် ခီလီၤကီးလၢ capacity မး capacity တအိၣ်ဘၣ် အန့ၣ်လၢကီၢ်သူလ့ၤပဒိၣ် နာ်က့မ့ၢ်ကွၢ်လၢ တၢ်သိၣ်တၢ်သီတကွီၣ်လၢထံကီၢ်တဘ့ၣ်တဘ့ၣ်အီၤန့ၣ် ခီဖျိလၢ အဘိးဘၣ်တၢ်သဘျ့ဝံၤလၢအဃိန့ၣ် ခွဲးယာ်အိၣ် လၢတၢ်ဂ့ၢ်တခါတခါလၢကကွဲးတီၣ်ဖျါထီၣ်ဝဲ ကပာ်ဖျါထီၣ်ဝဲမ့ၢ်ဂ့ၤ ခီမီန့ၣ် တဘၣ်တဲလၢထးခိၣ်ဘၣ် ကဘၣ်ကွဲးလၢလံာ်လၢ official လံမး လံာ်လၢ official န့ၣ် အဝဲန့ၣ် မၤဝဲသ့မးနီၤ ဒီး အဝဲန့ၣ်မၤဝဲသ့ နာ်က့ခီဒုန့ၣ် ယကပျးဝဲဒၣ်ကီၢ်သူလ့ၤအကွဲးဝဲဒၣ်အလံာ်တခါလၢကီၢ်သူလ့ၤပဒိၣ်န့ၣ် ဘၣ်ဃးတၢ်ဂ့ၢ်တခါအံၤန့ၣ် အဝဲဒၣ်ကွဲးဝဲလံာ်တခါအံၤန့ၣ် နမ့ၢ်ဖးဝဲဒၣ်လၢလံာ်ဒီးတၢ်ကွဲးဖီခိၣ်ဃီဒုန့ၣ် လီၤ interest တၢ်လဲၣ်န့ၣ် ပှၤကွဲးလံာ်တဂၤဒု ယတဲတဘၣ်ဘၣ် အဝဲဆီလီၤဒီးတဆံတဆံးဖဲတဖျၢၣ်ဒီး အနီၢ်ကီၢ်ဒု ယဆိကမိၣ်န့ၣ်ဒု တၢ်လၢနမၤတၢ်နမ့ၢ်ပာ်သးလၢပဒိၣ်ပပှၢ်ကပၢတၢ်ပြးတၢ်ဒု နကဘၣ်ဒုးအိၣ်ထီၣ် standard ကဘၣ်အိၣ်မးနီၤ အဝဲန့ၣ်ဆီလီၤ တၢ်လၢကီၢ်သူလ့ၤပဒိၣ်တၢ်ပနီၣ်န့ၣ် ဆီလီၤနါစိၤယါအံၤ အတသ့ဘၣ်မး အဒိနမ့ၢ်အိၣ်ဒီးဝဲၤကျိၤတဘိတဘိန့ၣ် ဝဲၤကျိၤတဖၣ်မ့ၢ် sign လီၤမံၤဒီး အဝံၤလီၤနၢ်ကီဒု နမ့ၢ်ကွၢ်လၢတၢ်သိၣ်တၢ်သီဒု အတအိၣ်လီၤတံၢ်လီၤဆဲးယုၢ်ဘၣ်လၢ ပှၤကဘၣ်မၤဝဲဒ်လဲၣ်အီၣ်ဒ်လဲၣ် ဘၣ်ဆၣ်သနာ်က့အီၤဒုန့ၣ် မ့ၢ်တဲတၢ်ကတိၤလၢလၢာ်အီၤဒုန့ၣ်လၢ ဒီးအဂၤတမံၤအီၤဒုဒီး လၢတၢ်ကွဲးဖီခိၣ်အီၤဒုန့ၣ် နမ့ၢ်ဖးဝဲခဲခဲအံၤန့ၣ် အဝဲသူဝဲတၢ်ကတိၤယဲသိးလၢ အကွဲးဒၣ်လၢ the ancestral land of the Karen people ခီမီန့ၣ် လၢပယီၤကီၢ်ဆၣ်န့ၣ် မ့ၢ်ပၢလီၤဝဲဒၣ်လၢကီၢ်လါန့ၣ်န့ၣ်လီၤမး ခီမီ တၢ်ကတိၤ Burma န့ၣ် တလိၣ်သူလၢၤဘၣ် ခီမီ the ancestral land of the Karen people of ကီၢ်လါ ခီမီကီၢ်လါန့ၣ် စံးန့ၣ် ကီၢ်လါန့ၣ် လၢပှၤကညီန့ၣ် ဟဲလီၤစၢၤလီၤသွဲလၢကီၢ်လါလီၤမး. အဝဲန့ၣ်အီၤန့ၣ် ပျဲသူဝဲတၢ်ကတိၤလၢကီၢ်လါမး ဒီးလၢတၢ်ဖီခိၣ်ဝဲန့ၣ် promote education development tax in the state of Kawthoolei in Myanmar အဝဲတၢ်ကတိၤန့ၣ်တကြၢးသူဝဲလီၤ. မ့ၢ်လၢအဘိးဘၣ်တၢ်သဘျ့လၢာ်လံလီၤအဃိန့ၣ် အဝဲသူဒံးဝဲလၢ state of Myanmar န့ၣ် အတဘၣ်ဘၣ်မး. ခီမီန့ၣ် ကီၢ်သူလ့ၤန့ၣ် ကဲထီၣ်ကီၢ်စဲၣ်တဘ့ၣ်လီၤ တမ့ၢ်ထံကီၢ်လီၤဘၣ်. နမ့ၢ်အဲၣ်ဒိးလၢကဲဝဲကီၢ်စဲၣ်တဘ့ၣ်လီၤန့ၣ် အတလိၣ်နဘိးဘၣ်တၢ်သဘျ့ဘၣ်မး. အခီမီန့ၣ် တၢ်ကွဲးဒုး နဂၤကွဲးဝဲလၢယုၢ်တကျၢၤဘၣ်. နဂၤဒုး နမ့ၢ်ကွၢ်ဂၤဒုးလၢ အ technique လၢတၢ်ကွဲးဖီခိၣ်ဒီး အဒိကဘၣ်သူဝဲဒၣ်လၢ development tax in Republic of Kawthoolei အကဘၣ်သူဝဲတၢ်ကတိၤယါန့ၣ်မး. ကဘၣ်မ့ၢ်လၢ Republic of Kawthoolei မး, Republic of Kawthoolei. နမ့ၢ်သူလၢ state of Kawthoolei in Myanmar လီၤန့ၣ် ကဲထီၣ်ကီၢ်စဲၣ်လီၤဝဲန့ၣ်. ဒီးကီၢ်စဲၣ်လၢပယီၤပာ်ပနီၣ်ဝဲန့ၣ် အိၣ်ယံာ်ပ့လ့ဖိလီၤ. အတလိၤလိာ်သးတၢ်ဘိးဘၣ်တၢ်သဘျ့တၢ်သဘျ့နီတစဲးဘၣ်မးနီၤ. အဃိန့ၣ်ဒီး တၢ်သ့ၣ်တဖၣ်အီၤဒုန့ၣ် ယဲဒုယတမ့ၢ် ယတကဲဝဲဒၣ် တၢ်စိတၢ်ကမီၤနီတမံၤနာ်ကဒီး အတၢ်လၢယအဲၣ်ဒိးတဲပၠးတခါမး အဝဲန့ၣ် အဝဲန့ၣ် ကဘၣ်သူဝဲဒၣ်ကတိၤလၢကဘၣ်မ့ၢ်လၢ Republic of Kawthoolei မး, တဘၣ်မ့ၢ်လၢ state of Kawthoolei in Myanmar ဒု အဝဲန့ၣ် အတလိၤသး ခီဖျိဘိးဘၣ်တၢ်သဘျ့ဝံၤလံမး. အမ့ၢ်တဘိးဘၣ်တၢ်သဘျ့ဘၣ်ဒီး အအဲၣ်ဒိးသူဝဲဒၣ်လၢ အဝဲဒၣ် state of အဝဲန့ၣ် အဝဲ Karen ခီမီန့ၣ် Karen state of Kawthoolei in Myanmar န့ၣ် အဝဲန့ၣ် ဒ်သိးလၢ KNU မၤဝဲခဲအံၤန့ၣ် တၢ်လိၤ အဝဲအဲၣ်ဒိးသူဝဲတၢ်ကတိၤဂၤလိၤ ဒ်သိး KNU တၢ်န့ၣ် ခီမီ KNU န့ၣ် တဘိးဘၣ်တၢ်သဘျ့ဘၣ် ကအဲၣ်ဒိးအိၣ်ဖှိၣ်ဃုာ်ဒီးပယီၤအိၣ်န့ၣ်တၢ်လိၤ. အဝဲန့ၣ် ခီဖျိလၢအဘိးဘၣ်တၢ်သဘျ့အဲၣ်ဒိးကအိၣ်လၢကီၢ်လီၤဆီအဃိန့ၣ် အတၢ်ခါတလိၤဘၣ်. မ့ၢ်ယဂီၢ်ဒုတဂၤ ယတၢ်ထံၣ်တၢ်တလိၤနီတစဲးဘၣ်. အဃိန့ၣ်ဒီးအဝဲန့ၣ် ယဆိကမိၣ်န့ၣ်ဒု အမ့ၢ်အဲၣ်ဒိးဝဲလၢတၢ်လဲၤထီၣ်ထီၣ်ခါဆူညါန့ၣ် အကဘၣ် create ထီၣ်ဝဲ standard တၢ်ကွဲးလံာ်ကွဲးလဲၢ်လၢ အပတီၢ်ထီၣ်ဘးဒီးတၢ်ကွဲးလံာ်ကွဲးလဲၢ်လၢအဖီၣ်မံလိာ်သးဒီး အတၢ်အိၣ်ဆၢထၢၣ်ဒီးအတၢ်မၤသ့ၣ်တဖၣ်မးနီၤ. အဝဲဒၣ်နမ့ၢ်တဖီၣ်မံလိာ်သးဝဲဒီး အတပာ်ကၢၣ်ဘၣ်. မ့မ့ၢ်အသိးလၢကိးဝဲ Ministry of Kawthoolei, Ministry of Education အဝဲန့ၣ် တမ့ၢ်တဲလၢ Ministry of Education အဝဲန့ၣ် အဒုအခီမီလိၤဒံး နါစိၤလိၤဘၣ်ဂီၢ်ဒံးမးတဂၤ ဒ်သိးလၢတၢ်ကတိၤ to whom it may concern သ့ၣ်တဖၣ်အံၤန့ၣ် တၢ်ကတိၤသ့ၣ်တဖၣ်ပှၤတသူဝဲဒၣ်လၢ ပှၤ အဝဲဒၣ် တၢ်ကတိၤသ့ၣ်တဖၣ်န့ၣ် ညီနုၢ်ပှၤတသူဝဲဒၣ်ဘၣ်ဒၣ် ပှၤသူဝဲဒၣ်လၢပှၤ recommend လၢပှၤတဂၤတဂၤကဖံးတၢ်မၤဒၣ်ဝဲ. အဝဲန့ၣ် နီၢ်ကီၢ် important letter ဒ်န့ၣ်ဘၣ်လီၤ. အဝဲဒၣ် တၢ်တခါန့ၣ် တလိၣ်သူလၢၤဘၣ်ဝဲနီၢ်ကီၢ်န့ၣ် အဝဲန့ၣ် ခီမီန့ၣ် appointed letter, appointed letter တုၤလၢ doctor ဝဲကၠီနၤ ဝဲန့ၣ် date ဝံၤလီၤန့ၣ် to whom it may concern န့ၣ် တလိၣ်လၢၤဘၣ် မ့ၢ်ဖျဲးလီၤ. နကဘၣ်လဲၤ direct လၢလံာ်ဝဲလီၤ. This is certified that Doctor John has been appointed အဝဲန့ၣ်ဘၣ်လီၤ. ကွဲးဒၣ်ဘၣ်ခဲလၢာ်လီၤ. Consonant ဘၣ်ခဲလၢာ်လီၤ. အဝဲန့ၣ် the service of the Republic of Kawthoolei မးနီၤ အဝဲဘၣ် တၢ်ဘၣ်အံၤဘၣ် အဝဲန့ၣ်လိလီၤမး. ပတဲဘၣ်စံးန့ၣ် ဖီၣ်မံလိာ်သးမး ဒီးကဘၣ်မ့ၢ် represent of the government of Kawthoolei န့ၣ် ဘၣ်ခဲလၢာ်လီၤအံၤ assistant ဘၣ်ခဲလၢာ် နလၢအတၢ်ကတၢၢ်တဘၣ်ဘၣ်ဝဲ. ခီမီန့ၣ် နမ့ၢ်ကွဲးယါဂီၢ်န့ၣ် အဝဲကဲထီၣ်ဝဲ government ဝဲအံၤန့ၣ် အတမ့ၢ်လၢထံကီၢ်လၢၤဘၣ်မး နမ့ၢ်သူတၢ်ကတိၤယါန့ၣ် အဃိမီန့ၣ်ဒီး တဲတဘၣ်ဘၣ်မး လၢပှၤမၤဝဲဒီးပှၤမၤဝဲလီၤ. အဝဲန့ၣ်အိၣ်ဒၣ်လၢ တဂၤလၢယတၢ်ထံၣ်ဒီးယတၢ်ပဲာ်ထံနီၤဖးလီၤ. အတလိၤလိာ်သးဒီး standard ထံကီၢ်တဘ့ၣ်တဘ့ၣ် standard တၢ်ဒီးအတလိၤကိးထံၣ်ဒံးဘၣ်တၢ်န့ၣ်. ခဲအံၤဝဲန့ၣ်တခါ အဲၣ်ဒိးတဲ မ့ၢ်ဘျီဒုန့ၣ် ဆူညါတခါဒီးဒုန့ၣ် ဆူညါတခါဒီးဒုန့ၣ် အဝဲဒၣ် အဲၣ်ဒိးတဲပၠးက့ၤလၢ အဝဲဒၣ် ဘၣ်ဃးလၢပယီၤကီၢ် ပယီၤကီၢ်ပယီၤ ပဒိၣ်လၢဖါတံၢ်မုၢ်လဲၤထီၣ်ခါန့ၣ် အဝဲဒၣ်ငါဝဲဒၣ် lobby ငါဝဲဒၣ် lobby လၢကလဲၤတဲဝဲဒၣ်ကီၢ်အမဲရကၤပဒိၣ် ခီမီန့ၣ် okay နကဘၣ်မၤယါန့ၣ် ယါန့ၣ် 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 ခီမီန့ၣ် တၢ်ကွဲန့ၢ်လွဲန့ၢ်တခါမး ပတဲမးလၢတၢ် အဝဲန့ၣ် ငါဝဲဒၣ် lobby န့ၣ် အကိးလၢ DOG မ့ၢ် DCI န့ၣ် DCI group န့ၣ် အဝဲန့ၣ်ဟ့ၣ်ဝဲဒၣ် အဝဲငါဝဲဒၣ်လၢအကကွဲၢ်ဝဲဒၣ် 3 million ဒီးတလါန့ၣ် န့ၢ်ဘၣ်ဝဲလီၤတဲာ်ဒၣ် dollar 500,000 မးနီၤ, dollar 500,000 မးနီၤ. အဃိန့ၣ် ငါဝဲဒၣ်ဒီး တၢ်လၢ lobby ဒီး advocacy န့ၣ် တဒ်သိးဘၣ်. တၢ်လၢပှၤမၤ lobby န့ၣ် ယကအဲၣ်ဒိးတဲပၠးမ့ၢ်ကဲ မ့ၢ်ယဃုက့ၤမ့ၢ်ဘၣ် ယကဃုဘၣ်. အဝဲဒၣ် lobby ဒီး advocacy န့ၣ် ယအဲၣ်ဒိးတဲပၠးအကွဲ အကွဲကလီၤ အကွဲလီၤကၠီဘၣ်နီၤ. တၢ်လၢ lobby အီၤဒ်န့ၣ် အဃိန့ၣ် တဘျီခီၣ်န့ၣ် ပှၤကညီဖိန့ၣ် ပမၤလိန့ၢ်တၢ်မး ယၤန့ၣ်ယမၤလိန့ၢ်တၢ်အံၤလီၤ. အဝဲဒၣ် ဖဲန့ၣ် နမ့ၢ်ကွၢ်ဝဲဒၣ် ကလီတၢ်ကွဲး ယမၤက့ၤလၢဖုၣ်မး ယမၤက့ၤလၢဖုၣ်န့ၣ် မၤက့ၤလၢဖုၣ်န့ၣ် okay အဝဲန့ၣ် နမ့ၢ်ကွၢ်လၢ advocacy န့ၣ် lobby န့ၣ် အဝဲပ့ၤသးစူၤဘၣ်. အဝဲန့ၣ် advocacy ဒီး lobby န့ၣ် တၢ်အဝဲ ကပျးလီၤ ယတဲတၢ်ဒ်လၢပှၤလၢအစ့ၣ်ဝံၤစါမၤလိတၢ်အဂီၢ်လီၤမး အဃိန့ၣ် တဘျီခီဒီးတလဲၤသးလၢဂ့ၢ်ဘၣ်ကျိၤလဲၣ် နာ်က့ပှၤလၢအဲၣ်ဒိးမၤလိအါထီၣ်တၢ်ဒီး သုကစၢ်ဃုမၤလိအါထီၣ်က့ၤမး အဝဲဒၣ် တၢ်လၢ lobby န့ၣ် အကဲဝဲပှၤတဒူၣ်မ့ၢ်ဂ့ၤ ပှၤတဂၤမ့ၢ်ဂ့ၤလၢ အလဲၤလၢပဒိၣ် အလဲၤလၢပဒိၣ်ဒီး အခီမီန့ၣ် လဲၤဒ်သိးလၢကဆီတလဲဝဲတၢ်သိၣ်တၢ်သီသ့ၣ်တဖၣ် policy သ့ၣ်တဖၣ်မ့ၢ်နီၤ လၢပှၤခိၣ်ပှၤနၢ်ပဒိၣ်ပပှၢ်သ့ၣ်တဖၣ်န့ၣ် တၢ်ဆၢတဲာ်ကဆီတလဲ အကဲဝဲဒၣ်လၢဖိးသဲစးကျဲမ့ၢ်နီၤ အဝဲန့ၣ် lobby အတက့ၢ် မ့မ့ၢ်လၢ advocacy အီၤဒ်န့ၣ် တၢ်လၢ lobby ဒီး advocacy န့ၣ် တၢ်လၢ lobby န့ၣ် နလဲၤတဲသကိးတၢ်ဒီး ပဒိၣ်ဝဲန့ၣ် လၢပဒိၣ်နၤကဒၢၣ်ဘၣ်န့ၣ် အဝဲကန့ၢ်ဘၣ်ဝဲက့ၤ နဲဒၣ်ကန့ၢ်ဘၣ်က့ၤ န့ၢ်ဘၣ်ခံခီယါခီလီၤ တၢ်လၢ lobby န့ၣ် တၢ်လၢ lobby န့ၣ် န့ၢ်ဘၣ်ခံခီယါခီမး ဘၣ်သ့ၣ်ညါတခါဒီး အလဲၤတဲတၢ်ဒ်လဲၤတဲတၢ်ဒ်သိးလီၤ advocacy တၢ်လဲၤတဲလီၤ တၢ်လၢ advocacy အီၤဒ်န့ၣ် အလဲၤတဲတၢ်န့ၣ် အတက့ၢ်အလဲၤဃ့တၢ်လီၤ အဃိန့ၣ် plead to be ခီမီန့ၣ် လဲၤဃ့န့ၢ်ခၢၣ်စးလၢပှၤတဂၤဂၤအဂီၢ် ခီမီန့ၣ် လၢပှၤကမျၢၢ်အဂီၢ်မ့ၢ်ဂ့ၤ ဒ်သိးလၢတၢ်ခွဲးတၢ်ယာ်မ့ၢ်ဂ့ၤ ဒီးတၢ်ကိၢ်တၢ်တၢ်ဆီတလဲတခါခါမ့ၢ်နီၤ အဝဲန့ၣ် ဘၣ်ဃးလၢ ပတဲမးလၢတၢ်လၢ advocacy အီၤဒ်န့ၣ် အတဆူၣ်ယၤသိးလၢ lobby ဘၣ် advocacy န့ၣ် အဝဲဒၣ်လဲၤတဘျီ လဲၤတဘျီလီၤ လဲၤပာ်ဖျါထီၣ်တၢ်ဂ့ၢ်တၢ်ကျိၤဝံၤလီၤဒီး နဟဲက့ၤလီၤ တၢ်လၢ lobby အီၤတမ့ၢ်ယၤန့ၣ်ဘၣ် lobby န့ၣ် အိၣ်ဘၣ် special မ့ၢ်လီၤ အိၣ်ဖဲပဒိၣ်ပပှၢ်ဘၣ်န့ၣ် မ့ၢ်ချုးမ့ၢ်ဒၣ်ဒီး လဲၤထံၣ်လိာ်သးလီၤ လဲၤတဲသကိးဒၣ် အီၣ်တကိးအီတကိးဒၣ်ဒီးပဒိၣ်ပပှၢ်သ့ၣ်တဖၣ်မ့ၢ်နီၤ တဂၤဂ့ၤခံဂၤဂ့ၤမ့ၢ် ပဒိၣ်ပှၤလၢကဲပဒိၣ်တဂၤခံဂၤဂ့ၤ ကွၢ်ဝဲဒၣ်လၢအအဲၣ်ဒိးမၤ အအဲၣ်ဒိးလီၤဆီလၢယလီၤ မ့မ့ၢ်လၢ ပှၤမ့ၢ် lobby လၢထံဂၤကီၢ်ဂၤအီၤဒ်ဒီး ပှၤလဲၤ lobby ဝဲဒၣ်လၢ foreign department မ့ၢ်နီၤ ခီမီထံၣ်လိာ်သးန့ၣ် အဝဲန့ၣ် lobby ဒီး advocacy အီၤဒ်သိး advocacy အီၤဒ်န့ၣ် အတက့ၢ်အကလဲၤဝဲတပှဲၤထိဂီၢ်တပှဲၤထိဂီၢ် ဒီးအဝဲတၢ်အိၣ်သးန့ၣ်လဲၤယၤန့ၣ် အဝဲဒၣ် ပတဲမးလၢ advocacy န့ၣ် ဖျါဝဲဒ်သိးလၢ နမၤတၢ်လၢ အဝဲဒၣ် တၢ်တခါလၢပှၤကမျၢၢ်သ့ၣ်တဖၣ်တူၢ်လိာ်ဝဲဒၣ်လၢပှၤကမျၢၢ်သ့ၣ်တဖၣ်စဲးဝဲသ့ၣ်တဖၣ်မ့ၢ်နီၤ အဃိန့ၣ် အဝဲဒၣ်ခီမီန့ၣ် pleading မ့ၢ် or plead on behalf of ခီမီန့ၣ် the cause အဝဲ policy individual မ့ၢ် အလီၤဆီလိာ်သးဒံးမ့ၢ် ခီမီန့ၣ် တၢ်လၢ advocacy အီၤဒ်န့ၣ် ကဘၣ်ငါဝဲဒၣ်ဒ်သိးလၢ lobby အီၤတအိၣ်ဘၣ်. တၢ်လၢ advocacy န့ၣ် အိၣ်ဒၣ်နကလဲၤမၤဝဲထံၣ်လိာ်သးဒီးပဒိၣ်တဘျီဒ်သိးအမဲရကၤန့ၣ် ဒီးနကဘၣ်ဟ့ၣ်မ့ၢ်ပှဲၤမၢပှဲၤမၢဒီးပှၤဃ့နၤဘၣ်သ့ၣ်တဘျီတခီၣ် ခီမီလၢတၢ်ထံၣ်လိာ်သးတဘျီန့ၣ်ဒီး ခီမီန့ၣ်ဒီး ပှၤနကဘၣ်မၤဒီး appointment နကဘၣ်ဟ့ၣ်ဒီးဘူးလဲယ့ၣ်လီၤ. တဘျီတခီၣ်ဒီး free တဘျီတခီၣ်ဒီး free ဘၣ် တဘျီန့ၣ်ခီလီၤ တဘျီန့ၣ်ခီလီၤဘၣ် ဒီးအဝဲန့ၣ်တဘျီဂီၢ်ဝဲလီၤ. မ့မ့ၢ် lobby အီၤဒ်န့ၣ် တမ့ၢ်ယၤန့ၣ်မ့ၢ် lobby န့ၣ် ပှၤအိၣ်ပာ်စၢၤထီဘိတဂၤ ပှၤအိၣ်ပာ်စၢၤထီဘိတဂၤမ့ၢ်ဂ့ၤ တဖုမ့ၢ်ဂ့ၤ လၢဟံၣ်ဝါန့ၣ် အိၣ်ထီဘိလီၤ. ပှၤဒ်န့ၣ်လၢ ကတဲသကိးဒီးပဒိၣ်ပပှၢ်လီၤဒ်န့ၣ် မ့ၢ်ချုးလၢဟါလီၤခီဒီးတဲလၢဟါလီၤခီ မ့ၢ်ချုးလၢဂီၤခီတဲလၢဟါခီမး အဝဲန့ၣ် အတၢ်အိၣ်သးန့ၣ်လဲၤယၤန့ၣ်မ့ၢ် lobby အဃိန့ၣ်ဒီး ပယီၤန့ၣ် အငါဝဲဒၣ် lobby န့ၣ် ခီမီအိၣ်ဝဲဒၣ်အပှၤသ့ၣ်တဖၣ်ထီဘိလၢဟံၣ်ဝါန့ၣ်လီၤ. အိၣ်ဝဲဒၣ်တဝၤထီလၢကတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် မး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  တၢ်လၢ lobby န့ၣ် အလဲၤဒ်သိးလၢနအိၣ်ခိးခးတၤဟိန့ၣ် ခီမီတၤဟိ နဟဲထီၣ်ဖဲလီၤ နသ့ၣ်ညါလံခီမီန့ၣ် နခးတချုးတဘျီ ချုးတဘျီ တဘၣ်တဘျီ ဘၣ်တဘျီမ့ၢ်ဧါ ခ့တၤဟိဟဲထီၣ်လံ နခးတပျၢ် တဘၣ်နီတမံၤဘၣ် နအိၣ်ခိးထီၣ်လီၤ နအိၣ်ခိးမ့ၢ် အခီမီန့ၣ် တၢ်လၢပှၤ lobby ယါန့ၣ် ပဒိၣ်န့ၣ်လီၤ ပဒိၣ်န့ၣ် ကဲထီၣ်တဖုဂ့ၤတဖုန့ၣ် အဝဲ lobby ဝဲပိာ်မးလီၤ lobby ဝဲဒၣ်လီၤ တန့ၢ်တဖု န့ၢ်တဖု တန့ၢ်တဂၤ န့ၢ်တဂၤန့ၣ်မး တၢ် lobby မ့မ့ၢ်လၢ advocacy အီၤဒ်န့ၣ် အတမ့ၢ်ယါန့ၣ်ဘၣ် advocacy န့ၣ် မ့မ့ၢ်ယၤသးဝဲလဲၤခးအီၣ်တၢ်န့ၣ် နလဲၤလီၤ နအိၣ်ခိးတကၠိၢ်တလီၢ်ဒီး ဝံၤလီၤမး ခီမီလၢကလဲၤအိၣ်ဒီနံၤဒီနၤတအိၣ်ဘၣ်ယါန့ၣ် ခီမီန့ၣ် ကဲဝဲတၢ်တဘျီဂီၢ်တဘျီဂီၢ် advocacy န့ၣ် လဲၤယါန့ၣ်မး မ့မ့ၢ် lobby န့ၣ် ကဲဝဲဒၣ်လၢ ကတီၢ်လၢယံာ်အဂီၢ်မးယါန့ၣ် ခီမီတၢ်ဂ့ၢ်တခါန့ၣ် နကမၤတုၤလၢအန့ၢ်လီၤ အဝဲန့ၣ်ကတီၢ်လၢယံာ်အဂီၢ်ဝဲန့ၣ် lobby တၢ်လီၤဆီယါန့ၣ် အဃိန့ၣ် အဝဲန့ၣ်မ့ၢ်တၢ်တခါလၢ lobby မး အဲၣ်ဒိးတဲပျး အဃိန့ၣ်ဒီးလၢအီၤဒ်န့ၣ် အမဲရကၤအီၤဒ်န့ၣ် ပမ့ၢ်ကွၢ်ကဂဲၤန့ၣ် ပှၤ lobby ဒၣ်ပှၤမၤ advocacy ဒ်အိၣ်ဒီဒူၣ်လီၤ အမဲရကၤအံၤန့ၣ် အဝဲဘၣ်ဆၣ်သနာ်က့ဒီး ကွၢ်လၢမ့ၢ်န့ၢ်တဂၤန့ၣ် မ့ၢ်တန့ၢ်ဂၤဒူၣ်တန့ၢ်ဘၣ်အံၤလီၤ. နာ်က့အီၤဒ်မ့ၢ်မၤယံာ်ယံာ်လီၤ နန့ၢ်လီၤလးဝဲယၤန့ၣ်ဧါ ပဒိၣ်အီၤဒ်ဆီတလဲတဂၤဒီး တၢ်သိၣ်တၢ်သီတမံၤ ဆီတလဲတၢ်သိၣ်တၢ်သီတမံၤ လီၤန့ၣ်န့ၣ် က့ၤကဒါကဒီးလၢ အဝဲတၢ်ဂ့ၢ်လၢမုၢ်ကီၢ်လၢ အဝဲဒၣ်လၢ ဘၣ်ဃးလၢ ရၢၡါကလဲၤမၤဝဲဒၣ် ကလဲၤတ့တၢ်ဝဲန့ၣ် အဃိန့ၣ် ကီၢ်သူလ့ၤန့ၣ် တုၤလၢတၢ်ဘိးဘၣ်တၢ်သဘျ့ဝံၤလံလီၤန့ၣ် တၢ်ကီၢ်သူလ့ၤတၢ်အိၣ်သးန့ၣ် အကလဲၤဝဲဒ်သိးလၢ အဝဲဒၣ် Somaliland လီၤ. Somaliland န့ၣ် အဝဲဘိးဘၣ်တၢ်သဘျ့န့ၣ် အဝဲန့ၢ်ဝဲဒၣ်ဒီးကဘီသန့ဖးဒိၣ်တခါကိးလၢ Barbara မ့ၢ်နီၤ Barbara ကဘီသန့ဖးဒိၣ်ဝဲအံၤန့ၣ် အိၣ်ဝဲဒၣ်လၢ Somaliland တခါကိးလၢမနုၤလဲၣ် Berbera မ့ၢ်နီၤ Berbera အိၣ်ဝဲဒၣ်လၢ Somaliland အိၣ်တပၤ နာ်က့အတအိၣ်ဝဲဒၣ်လၢ Somalia အိၣ်တပၤဘၣ် အဝဲကဘီသန့ဖးဒိၣ်ဝဲန့ၣ် အဃိဒီးခီဖျိလၢကဘီသန့ဝဲအိၣ်ဝဲဒၣ်လၢ ကွၢ်လၢတၢ်ဂီၤလၢဘ့ၣ် အဝဲဒၣ် အအံၤသုထံၣ်အံၤတၢ်ဂီၤအံၤန့ၣ် ယကမၤဒိၣ်ထီၣ် အအံၤသုအတၢ်ဂီၤအံၤ တၢ်ဂီၤ အဝဲဒၣ်ကဘီသန့န့ၣ်အိၣ်ဝဲဖဲအံၤ, ကဘီသန့ဖးဒိၣ်န့ၣ်အိၣ်ဝဲဒၣ်ဖဲအံၤ, ဒီး Somaliland န့ၣ်အိၣ်ဖဲ, အဃိန့ၣ် Somaliland Somalia န့ၣ် အတမၤန့ၢ်ထံဆၢကီၢ်ဆၢလၢလီၤတံၢ်လီၤဆဲးဘၣ်. အဃိန့ၣ် ထံဆၢကီၢ်ဆၢန့ၣ် အဝဲတၢ်သးလီၤပလိာ်တအိၣ်ဘၣ်နာ်က့ လီၢ်ကီဝဲထဲအံၤ, Somaliland န့ၣ် လီၢ်ကီဝဲထဲအံၤ, နာ်က့အီၤဒုန့ၣ် အဝဲဒၣ် Somalia ဒုတဟ့ၣ်အီၤနီတက့ၢ်ဘၣ်, နာ်က့အကစၢ်အီၤဒုလီၢ်ကီဝဲထဲထဲအံၤ, ဒီးဂ့ၤန့ၣ် လၢအဝဲဘူးဘၣ်တၢ်သဘျ့အီၤဒုန့ၣ် အဝဲဒၣ်ကဘီသန့န့ၣ်အိၣ်ဖဲတခါ ဒီးကဘီသန့န့ၣ်အိၣ်စ့ၢ်ကီးလၢတခါ, အဝဲဒၣ်ကဘီသန့န့ၣ်အိၣ်တခါတခါနာ်က့ တၢ်ခါအံၤအပၢ်ဝဲလၢဒိၣ်ကတၢၢ်မး, အဃိန့ၣ်လၢတၢ်ဂ့ၢ်ဝဲန့ၣ်ဒီး တၢ်ဂ့ၢ်ဝဲအဃိန့ၣ် Somaliland ဒီး Somalia ဃီဒုန့ၣ် အကဲဝဲဒၣ်ပှၤတကလုာ်ဃီလီၤနီၢ်ကီၢ်န့ၣ်, ခီဖျိလၢတၢ်ဂ့ၢ်ဝဲအဃိန့ၣ်ဒီး Somaliland န့ၣ် အမ့ၢ်အဒီသဒၢဝဲကဘီသန့ဘၣ်အဃိန့ၣ်ဒီး လၢခံန့ၣ် အမၤဝဲတၢ်ပတုာ်တၢ်ခး, ခီမီန့ၣ် Hargeisa, Somaliland ဝ့ၢ်ခိၣ်န့ၣ်မံၤလၢ Hargeisa, Hargeisa ဒီး Mogadishu န့ၣ် အဝဲမၤဝဲဒၣ်တၢ်ပတုာ်တၢ်ခး, မၤတၢ်ပတုာ်တၢ်ခးအီၤဒုန့ၣ် မ့ၢ်ဝ့ၢ်ခိၣ် Mogadishu ဧါ, အဝဲဒၣ်မၤဝဲတၢ်ပတုာ်တၢ်ခးလီၤဒုန့ၣ် ခီမီန့ၣ် တၢ်လၢ Somaliland, တၢ်လၢ Somaliland မၤန့ၢ်ဝဲဒၣ်န့ၣ် အက့ၤဆှၢကဒါဝဲဒီး Somalia, ခီဖျိ Somalia န့ၣ် လ့ၤတက့ၤတဟ့ၣ် Somalia အကီၢ်ဘၣ်, ပမ့ၢ်ဖဲတၢ် case လီၤ ပှၤကညီ case တခါလီၤ, ပှၤကညီ case န့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် လ့ၤတက့ၤန့ၣ် ပယီၤန့ၣ် တဟ့ၣ်ပှၤကညီကီၢ်ဘၣ်, တမံၤတမံၤန့ၣ် တဟ့ၣ်ဘၣ်လီၤတံၢ်လံ, န့ၣ်အဃိန့ၣ် Somaliland အီၤဒုန့ၣ် အဝဲသ့ၣ်ညါဝဲဒၣ်လၢ ခီဖျိလၢ Somaliland န့ၣ် လ့ၤတက့ၤတဟ့ၣ်ကီၢ်ဘၣ်အဃိန့ၣ်ဒီး ခီဖျိလၢတၢ်လၢအရ့ဒိၣ်ယၤသ့ၣ်တဖၣ်အီၤဒုန့ၣ် သုသ့ၣ်မၤတၢ်ပတုာ်တၢ်ခးဒီး အဝဲရှဲအီၣ်လိာ်သး ခီမီတၢ်လၢအမၤန့ၢ်သးဆှၢသး ဒ်သိးလၢ Somalia အဂီၢ်န့ၣ် တဟဲမၤဟးဂီၤတၢ်ဘၣ်န့ၣ် Somalia အီၤဒုဟဲမၤဂီၤတၢ်သ့ Somalia န့ၣ် Somaliland Somalia အဂီၢ်န့ၣ် အိၣ်ဒီးတၢ်ခွဲးတၢ်ယာ်လၢ ခီမီန့ၣ် ထံကီၢ်ပာ်ပနီၣ်ဖးယံာ်လံဒီး ပှ့ၤကဘီယူၤအိၣ်ဒီးကဘီယူၤ တၢ်အိၣ်ယံာ်လီၤမး ဒ်ထံကီၢ်တဘ့ၣ်ဒီးတၢ်အိၣ်လီၤ တမ့ၢ်လၢအပတီၢ်ထီဘၣ်. ဘၣ်ဆၣ်သနာ်က့ လၢအပတီၢ်ထီၣ်ဝဲလၢကလဲၤခး Somaliland န့ၣ် အိၣ်လီၤဒ်ဧါ. ဘၣ်ဆၣ်အဃိန့ၣ်ဒီး အဝဲဘၣ်လၢတၢ်ဂ့ၢ်အဃိဒီး ပတုာ်တၢ်ခးဒီး ဘၣ်ဃးလၢတၢ်ဟဲနုာ်ဒံးန့ၣ်တကလုာ်အဂီၢ်န့ၣ်န့ၣ် ဘၣ်တဲလဲၣ်လၢ ဘၣ်ဟ့ၣ်ခီဟ့ၣ်နီၤအီၣ်လိာ်သး, ဘၣ်ဟ့ၣ်ခီဟ့ၣ်နီၤအီၣ်လိာ်သး. အဃိန့ၣ်ဒီး အမၤဝဲဒၣ်တုၤလၢခဲအံၤလီၤ. ဒီးပမ့ၢ်တဲတၢ်ကတိၤလၢလၢ Somali န့ၣ် စးလၢဘူးဘၣ်တၢ်သဘျ့ဝံၤန့ၣ် အတ focus ဝဲဒၣ်လၢ အတကွၢ်လၢတမၤလၢတၢ်ဒုးတၢ်ယၤအကျဲဘၣ်. မၤဝဲဒၣ်လၢ capacity ဒီး development ခံခါလီၤ. ခီမီလၢ capacity development ဒီး diplomacy မၤဝဲတၢ်သၢခါန့ၣ် ခီမီန့ၣ် တၢ်လၢ Somaliland မၤဝဲဒၣ်န့ၣ် capacity တခါ development တခါ ဒီး diplomat မၤဝဲသၢခါန့ၣ်လီၤ. CDD မး မၤဝဲဒၣ် CDD. အဃိန့ၣ် မၤဝဲဒၣ် CDD န့ၣ် ခီဖျိလၢအဝဲမၤဝဲဒၣ် CDD အတမၤဝဲဒၣ်လၢ ပလဲၤလၢတၢ်လၢ CDD န့ၣ် လီၤတဲာ်ဝဲဒၣ်လၢ peace industry complex အပူၤမး မၤဒၣ်လၢ peace industry complex ခီဖျိလၢအဘူးဘၣ်တၢ်သဘျ့အဃိန့ၣ် အဝဲသးလီၤ. အဝဲသးအဃိန့ၣ် အဝဲဟံးဝဲဒၣ်လၢ peace industry complex တဟံးဝဲဒၣ်လၢ military industry complex ဘၣ်. အဃိန့ၣ်လၢ peace industry complex အပူၤန့ၣ် မၤဝဲဒၣ် CDD မၤဝဲဒၣ် CDD အဃိန့ၣ်ဒီး ခီမီန့ၣ် လၢအဝဲန့ၣ်မၤဒၣ် capacity န့ၣ် ခီမီန့ၣ် သူၣ်ဂ့ၤထီၣ်အတၢ်လီၢ်တၢ်ကျဲ သူၣ်ဂ့ၤထီၣ်အခူအဝ့ၢ် ခီမီန့ၣ် မၤဂ့ၤထီၣ်သုးဂံၢ်ဘါသ့ၣ်တဖၣ် မၤဂ့ၤထီၣ်ဒီးတၢ်တဖၣ်န့ၣ် ဒ်ကျီဒီးမၤ diplomat တၢ်လဲၤထီၣ်လီၤဒီး diplomacy ဘၣ်ဃး diplomacy န့ၣ် ဆီလီၤဝဲဒၣ်ဝးဝးလီၤ. ဟးဆှၢဝဲပှၤသ့ၣ်တဖၣ်န့ၣ်လၢကီၢ်ဘ့ၣ်ဒဲးကကၢ်လီၤပှၤအိၣ်လီၤ. Diplomacy န့ၣ် တသ့ဘၣ်သ့ၣ်န့ၣ်မၤဝဲဒၣ်လီၤ. အဃိန့ၣ် မၤဝဲတၢ်အဃိန့ၣ်ဒီး လၢခဲခဲဒ်အဝဲပတဲမၤ diplomacy လၢန့ၢ်ဝဲ လီၤတံၢ်လီၤဆဲးန့ၣ် န့ၢ်ဝဲဒၣ် Ethiopia, Ethiopia န့ၣ် န့ၢ်ဝဲဒၣ်တၢ်တ recognize လၢ express ဘၣ် မၤဝဲလၢ tacit မ့ၢ်နီၤ. မ့မ့ၢ်လၢအံၣ်စရ့လးဒီးခဲခဲဒီး ပာ်ပနီၣ်လီၤတံၢ်လီၤဆဲးန့ၣ် ပတဲမၤလၢ express မ့ၢ်နီၤ. အဃိန့ၣ် ဂုာ်ကျဲးစၢးဝဲဒီး တမံၤတမံၤအဂီၢ်ဒ်န့ၣ် တၢ်ဒုးတၢ်ယၤဒ်တအိၣ်ဘၣ် တမ့ၢ်လၢအဝဲတ focus တၢ်ဒုးဘၣ်. Somalia မ့ၢ်တဟဲခးဝဲန့ၣ် သုတလဲၤခးဘၣ်. ဒီးတၢ်လီၢ်ယၤတနီၤနီၤဖဲဖဲအံၤန့ၣ် တၢ်လီၢ်ဖဲတနီၤနီၤ Somaliland သုးအိၣ် Somalia သုးအိၣ်လီၤ. ဒီး Somaliland သုးန့ၣ်အိၣ်ထံၣ်လီၤ တၢ်ကီၢ်ဆၢကီၢ်ဆၢဒ်န့ၣ် အိၣ်ဘၣ်ဆၣ်သနာ်က့န့ၣ် တဘျီတခီၣ်တၢ်ဒုးကဲထီၣ်က့ၤ နာ်က့ကွဲးအီၤနာ်က့န့ၣ် ကျဲၤကဒါဝဲလၢ အဂ့ၢ်ဘၣ်ကျိၤလဲၤကွ့ၢ်ကွ့ၢ်လီၤ. နာ်က့လ့ၣ်ဂီၤဒုး Somalia သုးတအိၣ်လၢၤဘၣ် ခီမီန့ၣ် အဝဲတၢ်လီၢ်န့ၣ်ဟံးဝဲတဘျီဃီ ပြးန့ၣ် ဟံးယီၢ်တံၢ်ဝဲဒၣ်န့ၣ် တုၤလ့ၣ်ညါမး ပတဲလဲၣ် အဝဲပတဲမး ဟံးဝဲတၢ်ဘံၣ်တၢ်ဘၢန့ၣ်မး ဟံးဝဲတၢ်ဘံၣ်တၢ်ဘၢန့ၣ်အဃိန့ၣ်ဒီး ဟံးဝဲတၢ်ဘံၣ်တၢ်ဘၢန့ၣ်အဃိန့ၣ်ဒီး Somalia န့ၣ် မၤတန့ၢ်ဘၣ်မး. ခီမီန့ၣ် ဟံးဝဲတုၤလ့ၣ်ညါ မ့မ့ၢ်လၢကုၢ်န့ၣ် သုးအိၣ်ယီလီၤဖဲန့ၣ် Somalia ဒီး Somaliland အသုးန့ၣ်အိၣ်ယီလိာ်သးန့ၣ် အိၣ်တဂၤလၢလီၢ်လီၢ်လီၤ တခးလိာ်သးဘၣ်. နာ်က့အီၤဒုန့ၣ် တမံၤတမံၤဝဲဒၣ် Somalia န့ၣ် အတဟ့ၣ် Somaliland ကီၢ်ဧါ. ခီမီန့ၣ် ဒ်သိးပှၤကညီန့ၣ် ပယီၤန့ၣ် လ့ၤတက့ၤတဟ့ၣ်ပှၤကညီကီၢ်ဘၣ်အဃိန့ၣ် တၢ်လီၢ်ခိၣ်ချၢန့ၣ် ယတဲဝံၤလံ ထံကီၢ်န့ၣ် အန့ၢ်ကျဲသၢဘိလီၤ. တၢတဘိန့ၣ် နဒုၣ်နဒါကဘၣ်ဟ့ၣ်နၤ အဝဲန့ၣ် ခံခါတခါန့ၣ် နကဘၣ်ဒုးန့ၣ် နကဘၣ်ဒုးအီၤလၢပၠး အဒိ Somaliland န့ၣ် မ့ၢ်လီၢ်ကီဝဲ Somaliland န့ၣ် အမ့ၢ်အဲၣ်ဒိးဝဲလၢ Somalia ကပာ်ပနီၣ်န့ၣ် ကဘၣ်ဒုးဝဲ Somalia လၢပၠးလီၤ. အဃိန့ၣ် Somaliland ဒုးတန့ၢ်ဘၣ်. Somaliland န့ၣ် အိၣ်တစှၤဘၣ်. အဃိန့ၣ် သၢခါတခါန့ၣ် နကီၢ်ကန့ၢ်ဂီၢ်န့ၣ် ထံဂၤကီၢ်ဂၤကဘၣ်ပာ်ပနီၣ်နၤ. အဃိန့ၣ် အဝဲ Somaliland အီၤဒ်န့ၣ် အဝဲသ့ၣ်ညါဝဲဒုး Somalia န့ၣ် ဒုးတနၢၤဘၣ်. Somalia မ့ၢ်လဲၤဒုး Somali လဲၤဒီးဒုးတနၢၤယိၣ်ဘၣ်. အဃိန့ၣ် အဝဲတဃုထၢဝဲကျဲ ဃုထၢလၢ Peace and Peace Complex မ့ၢ်ဘျီဒုန့ၣ် တၢ်လၢအမၤဝဲန့ၣ်မတၤလဲၣ် ခီမီမၤဝဲတၢ်ပျံၤတၢ်ခးဒီး တၢ်လၢဟ့ၣ်ခီဟ့ၣ်နီၤလိာ်သးသ့ဒီး ဟ့ၣ်ခီဟ့ၣ်နီၤမၤဝဲဒီး အဝဲသူၣ်ထီၣ်ဝဲအဂံၢ်ဘါ သူၣ်ထီၣ်ဝဲဒၣ်အဂံၢ်ဘါ သူၣ်ထီၣ်ဝဲတၢ်လီၢ်တၢ်ကျဲ မၤဂ့ၤထီၣ်ဝဲ capacity အဝဲန့ၣ်တၢ်လၢ Somali လဲၤမၤဝဲဒၣ် အဝဲန့ၣ်မ့ၢ်နီၤ ခီမီန့ၣ်ဒီး နမ့ၢ်မၤလၢတၢ်ဒုးတၢ်ယၤကတၢၢ်တသ့ဘၣ်. အဃိန့ၣ်ဒီး ပက့ၤကဒါလၢပှၤကညီ case ဒီး အဝဲန့ၣ်ပှၤကညီ case ကွၢ်လၢပှၤကညီ case ခီဒုန့ၣ် ပှၤကညီ case ဒု ပှၤန့ၣ်တဟုတၢ်ဂီၤတဘ့ၣ် ပှၤကညီ case ခီဒုန့ၣ် ကၢ်သိးဒီး ပှၤကညီဟီၣ်ခိၣ်ဂီၤဒီး Somali လဲၤဟီၣ်ခိၣ်ဂီၤန့ၣ် တကွၢ်လိာ်သးလဲၣ်ကိၢ်ဘၣ်. အဝဲအိၣ်ဒီးကကလီၤ ခီမီန့ၣ် အဝဲတကွၢ် အခီမီမ့ၢ်ပှၤကညီ case ခီဒုန့ၣ် ပှၤကညီန့ၣ် မ့ၢ်အဲၣ်ဒိးကစၢ်ကီၢ်န့ၣ် မ့ၢ်အဲၣ်ဒိးဝဲလၢပှၤကညီတၢ်အိၣ်သးန့ၣ် ကကဲထီၣ်သး Somalia, Somaliland တၢ်အီၤဒုန့ၣ် ပှၤကညီန့ၣ် ကဘၣ်ဟံးဝဲတၢ်လီၢ်ဝဲ တုၤလၢအန့ၢ်လၢကၠီပျီလီၤ. စးကတၢၢ်န့ၣ် ကဘၣ်န့ၢ်ဝဲဘၣ်ဘၣ် တၢ်လီၢ်တကွဲးကဘၣ်ဟံးဝဲလၢအန့ၢ် မ့ၢ်ဘျီဒုန့ၣ် လၢတၢ်လီၢ်လၢန့ၣ် ကၢ်သိးလၢထံထၣ်စွ့မ့ၢ် တၢ်လၢနမၤတန့ၢ်အီၤဒၣ်န့ၣ် အိၣ်ပာ်စၢၤနာ်က့န့ၣ် နကဘၣ်ဟံးန့ၢ်တၢ်လီၢ် အစှၤကတၢၢ်န့ၣ် အစှၤကတၢၢ်ပှၤကညီတၢ်အိၣ်သးန့ၣ် နမ့ၢ်အဲၣ်ဒိးပတီၢ်လၢက recognize န့ၣ် အစှၤကတၢၢ်န့ၣ် သုးက့လွံၢ်န့ၣ် အဝဲန့ၣ်ကဘၣ်ဟံးလၢအန့ၢ်ပြးလီၤ. သုးက့လွံၢ်န့ၣ် ကဘၣ်ယီၢ်တံၢ်အီၤလၢအန့ၢ်လီၤ. ခီမီန့ၣ် အခဲခဲအံၤဒု ကၢ်သိးကီၢ်သူလ့ၤပဒိၣ်တဒိၣ်အီၤဒု ဘူၣ်ဘၣ်တၢ်သဘျ့အိၣ်ဖဲအံၤ အိၣ်ဝဲဒၣ်ဖဲအံၤ အိၣ်ဝဲဒၣ်ဖဲအံၤဒီးအသုးအီၤအိၣ်တစဲးလီၤ. မ့ၢ်လီၤဒုဒီး KNU တတူၢ်လိာ်ဘၣ်, KNU အီၤဒုတတူၢ်လိာ်ဘၣ်, KNU အိၣ်ဃုနွံဃီဒီး KNU ဒီဒူၣ်နၤ KNU တတူၢ်လိာ်ဘၣ်, ထဲဆီလိာ်သး သုးဝဲလၢကီၢ်သူလ့ၤပဒိၣ်အိၣ်ဒီး KTLA ဆီလိာ်သးလၢ သုးက့လွံၢ်လၢဘျံးဒဝဲကီၢ်န့ၣ် KNU တတူၢ်လိာ်ဘၣ်, KNU လူၤခး KNU မ့ၢ်တလူၤခးဘၣ် KNU လူၤစံယိ, အဃိန့ၣ် ကဲထီၣ်တၢ်ဂ့ၢ်ကီလၢပှၤကညီအဂီၢ်န့ၣ်လၢ အဝဲလဲၣ် နထိၣ်တြီၤဒီး Somaliland case န့ၣ် အတလၢဖးယံာ်ဝဲဒၣ် အဒိလၢပှၤကညီဖိန့ၣ် မ့ၢ်ဃူယ့ၢ်ဒု ဘၣ်သ့ၣ်သ့ၣ်န့ၣ် လၢတၢ်ဒုးဒၣ်န့ၣ် နကမၤဝဲတၢ်ဒုးတၢ်ယၤလၢ တၢခံသၢလွံၢ်, တၢခံသၢ, တၢခံသၢယဲၢ်, နကမၤဝဲတၢ်ဒုးတၢ်ယၤလၢစါန့ၣ် ခီမီန့ၣ် ပှၤကညီန့ၣ် မ့ၢ် focus လၢတၢ်ဒုးတၢ်ယၤလၢတပၤ ယီၢ်တံၢ်ဝံၤတၢ်တဖၣ်မ့ၢ်န့ၢ်ခရးန့ၣ်ဘျီန့ၣ် အဝဲန့ၣ်လၢခါဆူညါတၢ်ပာ်ပနီၣ်နၤသ့လီၤ. အဒိ ယီၢ်တံၢ်မ့ၢ်န့ၢ်တုၤလၢအံၤန့ၣ် အဝဲန့ၣ် ခါဆူညါန့ၣ် တၢ်ပာ်ပနီၣ်နၤသ့, မ့ၢ်လဲၣ်ပှၤထံကီၢ်တဘ့ၣ်ဘ့ၣ်မၤ ခီမီအစှၤကတၢၢ်န့ၣ် နအိၣ်ဝဲဒီး ကီၤလီၤကီၤလၢန capacity မး, အိၣ်ဝဲဒီးန capacity လၢနကမၤတၢ်တထံဂၤကီၢ်နမၤသ့မး, နာ်က့န့ၣ် ယီၢ်တံၢ်မ့ၢ်တန့ၢ်ဘၣ်န့ၣ် နမၤတန့ၢ်ဘၣ်, ဒီးအိၣ်ဒၣ်တၢ်လၢပှၤကမၤနၤလၢတၢ်နၢ်ပၢၢ်ဖီခိၣ်ဒုသ့မး, အဃိန့ၣ်ဒီး မ့ၢ်ကွၢ်လၢတၢ်အိၣ်သးဖီခိၣ်ဒုန့ၣ် ပှၤကညီတၢ်အိၣ်သးန့ၣ် ဖးကီညါမး, နီၣ်ဂံၢ်တၢန့ၣ် တဃူဘၣ်လီၤ, တဃူဘၣ်တထံၣ်, နီၣ်ဂံၢ်ခံန့ၣ် ပတဲလၢတဃူဘၣ်စံးဒၣ်န့ၣ် လၢတၢ်သးလီၤဘျီတအိၣ်ဘၣ် ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်, ခီဖျိလၢဝဲတဒူၣ်အကလဲၤလၢကီၢ်ပယီၤတၢ်အိၣ်ဃုာ်မး ကီၢ်ပယီၤတၢ်အိၣ်ဃုာ်အဃုာ်လီၤအဃိန့ၣ် အကဲဝဲတၢ်ဂ့ၢ်ကီမး, မ့ၢ်တဲအဝဲပတဲလဲၣ်မး လၢဘၣ်ဃးလၢတၢ်သးလီၤဘျီဖီခိၣ်န့ၣ်တဃူဘၣ်, မ့မ့ၢ်လၢ ပတဲလဲၣ် လၢတၢ်မၤသံမၤဝီလိာ်သးဒီးအလီၤကစၢ်ဖးဒိၣ်လံမး, ပမ့ၢ်ထိၣ်တြီၤဒီး DKBA အကၠိ, အဃိန့ၣ် ပှၤကညီတၢ်ဂ့ၢ်န့ၣ် ကအိၣ်ဖးယံာ်ဒံး, နာ်က့န့ၣ် အဂ့ၤတခါ အဝဲအိၣ်တခါလၢယတဲလၢထီဘိကီၢ်သူလ့ၤပဒိၣ်န့ၣ် တၢ်လၢကဘၣ်မၤဝဲန့ၣ် ကဘၣ်မၤဒ်သိး Somaliland မၤဝဲန့ၣ်လီၤ, ကဘၣ်မၤဝဲဒၣ် development ကဘၣ်မၤ development ကဘၣ်မၤ diplomat ဘျီန့ၣ် ကဘၣ် build ဝဲဒၣ် capacity, capacity န့ၣ် နီၣ်ဂံၢ်တၢလီၤ ကဘၣ် build capacity, ကဘၣ် build capacity, ကဘၣ်သူၣ်ထီၣ်ဝဲ capacity, ကဘၣ်သူၣ်ထီၣ် ကဘၣ်မၤ development ဒီးကဘၣ်မၤ diplomat လီၤ. ခဲန့ၣ် ကီၢ်သူလ့ၤပဒိၣ်တၢ်လၢအမၤဝဲသ့န့ၣ် အိၣ်ဝဲအံၤလီၤ. ဘၣ်ဃးလၢသုးန့ၣ် တလိၣ်ဘၣ်အဃိန့ၣ် ကီၢ်သူလ့ၤပဒိၣ်န့ၣ် ယတဲဝံၤလံ အကဘၣ်နုာ်လီၤလၢ peace industry complex မ့ၢ်လၢ military industry complex န့ၣ် နုာ်ဝဲတန့ၢ်ဘၣ်, အပှၤတအိၣ်အပှၤစှၤ နထိၣ်တြီၤ Somaliland တသ့ဘၣ်. Somaliland န့ၣ် အသုးအိၣ်လၢ ပှၤလဲၣ်ဒု Somaliland န့ၣ် အသုးအိၣ်လၢကလီညါခဲန့ၣ် အသုးလၢကလီနာ်က့န့ၣ် မ့ၢ်ဘၣ်ဒုးဝဲဒၣ်ဒီး Somalia န့ၣ် အဒုးဝဲတန့ၢ်ဘၣ်. Somalia န့ၣ် အိၣ်ဒီဒူၣ်ဒီထၢအံၤလီၤ. ခီမီန့ၣ် ပှၤကညီ case ဒီး Somaliland case န့ၣ် ဒ်သိးသိးလီၤ. လၢတၢ်ကန့ၢ်က့ၤထံကီၢ်အဂီၢ်န့ၣ်မ့ၢ်နီၤ ပှၤကညီဒၣ်အီၤန့ၣ် ကန့ၢ်အဂီၢ်န့ၣ် ပယီၤကဘၣ်ဟ့ၣ်နၤနီၣ်ဂံၢ်တၢ ပယီၤမ့ၢ်တဟ့ၣ်နၤဘၣ်န့ၣ် နီၣ်ဂံၢ်ခံန့ၣ် ကဘၣ်ဒုးဝဲပယီၤန့ၣ် ပျးသးတုၤလၢနပၢဘၣ်န့ၣ်ပံၤဒီး အဝဲန့ၣ် နီၣ်ဂံၢ်ခံတထံၣ် နီၣ်ဂံၢ်သၢတထံၣ်န့ၣ် ထံဂၤကီၢ်ဂၤကဘၣ်တူၢ်လိာ်နၤ, အဝဲန့ၣ် ထံဂၤကီၢ်ဂၤကတူၢ်လိာ်နၤအဂီၢ်ဒုန့ၣ် နကဘၣ်အိၣ်ဒီးန capacity တၢ်လီၢ်န့ၣ် နကဘၣ်ပၢဝဲဒၣ်စှၤကတၢၢ်ဒု ဘျံးတဝဲၢ်ကီၢ်ရ့ၣ်တဘ့ၣ် ပၢဒီတဘ့ၣ် ယီၢ်တံၢ်န့ၢ်ဒီတဘ့ၣ် ခီမီန့ၣ် ဝံၤလီၤဒုဒီး okay မ့ၢ်ဘၣ်မၤတၢ်ပတုာ်တၢ်ခးဒီး မၤပတုာ်တၢ်ခး ပှၤလၢသုးလၢအိၣ်စဲးပြဲးစဲးပြဲးဒီးအိၣ်ဒၣ်ဝဲလီၤ. ဒ်သိး Somaliland ဒၣ်န့ၣ် Somaliland န့ၣ် အိၣ်စဲးပြဲးစဲးပြဲးအိၣ်လီၤ. နတၢ်လၢယီၢ်တံၢ်ဝဲတဲာ်ဖြးန့ၢ်န့ၣ်အိၣ်မးန့ၣ် အဝဲန့ၣ်တၢ်လီၤဆီယၤန့ၣ် အဃိန့ၣ် ဟီၣ်ခိၣ်ချၢပှၤတဲလၢထံကီၢ်အိၣ်ဖျဲၣ်တသ့ဘၣ်န့ၣ် တၢ်ပှၤတဲကျီလီၤ ထံကီၢ်န့ၣ်အိၣ်ဖျဲၣ်သ့လီၤ. ဒီးဒ်သိးလၢနဘၣ်ဂဲၤလိာ်ဝဲထံကီၢ်န့ၣ် အဝဲဒၣ်နဂဲၤလိာ်ဝဲဖီခိၣ်ဒီး ထံကီၢ်န့ၣ် ထံသဘျ့ကီၢ်သဘျ့န့ၣ် အိၣ်ကလုာ်ကလုာ်ညါ, အတအိၣ်လၢပှၤကညီတနီၤ နမ့ၢ်တဲလၢထံသဘျ့ကီၢ်သဘျ့န့ၣ် ကဘၣ်မ့ၢ်နသူဒီးနကစၢ်က့, နကဘၣ်လီၢ်ဆ့ၣ်နီၤ ကဘၣ်အိၣ်လၢ UN တဘျီဃီ တၢ်သ့ၣ်တဖၣ်န့ၣ် လၢခဲခါဆၢကတီၢ်ခါန့ၣ် ဘၣ်တဘျီဃီတန့ၢ်ဘၣ်. နကဘၣ်လဲၤအီၤတဆီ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 န့ၣ် ဟံးတၢ်ဆၢကတီၢ်လီၤ. နာ်က့န့ၣ် တၢ်လၢအရ့ဒိၣ်ကတၢၢ်န့ၣ် နမၤန့ၣ် capacity ကဘၣ်အိၣ်လီၤ. န capacity ကဘၣ်အိၣ် န development ကဘၣ်အိၣ် န deployment ကဘၣ်အိၣ်, တၢ်သၢဖျၢၣ်န့ၣ် ကဘၣ်အိၣ်ဒီးနၤလီၤ. မ့ၢ်တအိၣ်ဒီးနၤဘၣ်န့ၣ် တၢ်ဒုးန့ၣ်ဒုးနၤခီပညီတအိၣ်ဘၣ်. အိၣ်ဒၣ်နမၤသံယီၤနပှၤကလုာ်လီၤ. Capacity, အန့ၣ် capacity မ့ၢ်ဧါ development ဒီးအဝဲဒၣ် deployment အဖဲတၢ်ဒိတမံၤအသိး ယတတဲဆါ KNU ဘၣ်. KNU န့ၣ် တၢ်တအိၣ်နီတမံၤဘၣ်. အ capacity တအိၣ်ဘၣ်, အ development တအိၣ်ဘၣ်, အ deployment တအိၣ်နီတမံၤဘၣ်. မ့ၢ်ကွၢ်လၢ overall မ့ၢ်နီၤ capacity တအိၣ်ဘၣ်. ပယီၤမ့ၢ်ထီၣ်ဒုးန့ၣ် ဒုးန့ၢ်ခဲလၢာ်လီၤ. တၢ်လီၢ်ကွဲးတီၤလဲၣ် ပယီၤမ့ၢ်ထီၣ်တပှၢ်တၢၢ်န့ၣ်လီၤ. ပယီၤမ့ၢ်ထီၣ်လၢကစၢ်မ့ၢ်တန့ၢ်လီၤ ပယီၤဟဲခးဝဲန့ၣ်ခဲလၢာ်လီၤ. ဒီး development န့ၣ်မၤတန့ၢ်ဘၣ်. မ့ၢ်ဝဲလဲၣ် ခီဖျိလၢအဝဲတမၤဝဲ အဝဲ KNU န့ၣ် အဝဲနုာ်လီၤဝဲဒၣ်လၢ peace industrial complex န့ၣ်ခဲခဲန့ၣ် ဟဲက့ၤကဒါက့ၤလၢ military industrial complex အဃိန့ၣ်ဒီး တၢ်လီၢ်တၢ်ကျဲလၢဟးတ့ဝဲဒၣ်န့ၣ် ပယီၤမၤအီၤခဲလၢာ်လီၤ. Development မၤတန့ၢ်ဘၣ်, deployment မၤတန့ၢ်ဘၣ်. နမ့ၢ်တကဲဝဲထံသဘျ့ကီၢ် နမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်, နမ့ၢ်တဘိးဘၣ်ထံသဘျ့ နမ့ၢ်သူၣ်ထီၣ်ပဒိၣ်ဘၣ်, နမ့ၢ်တဘိးဘၣ်လၢထံသဘျ့ကီၢ်သဘျ့ဘၣ် deployment န့ၣ် လ့ၤတက့ၤအိၣ်တသ့ဘၣ်. အဝဲန့ၣ် KNU န့ၣ် အ deployment တအိၣ်ဘၣ်, အိၣ်ဒၣ် NGO ပှဲၤလီၤ. ဒီးဒ်သိးလၢသုကထံၣ်ဝဲ KNU ပှၤတနီၤ ဟးလၢထံဂၤကီၢ်ဂၤန့ၣ် အဝဲန့ၣ် အိၣ်ဒၣ်လၢ NGO တၢ်ရဲၣ်တၢ်ကျဲၤလီၤ. တမ့ၢ်လၢ deployment တဘၣ်ဘၣ်, တမ့ၢ်လၢကီၢ်တဘ့ၣ်တဘ့ၣ်ဘၣ်မး. နာ်က့န့ၣ် လၢကီၢ်သူလ့ၤပဒိၣ်ဝဲဒၣ်န့ၣ် အဝဲ အမ့ၢ်အဲၣ်ဒိးမၤန့ၣ် မၤဝဲသ့. ဘၣ်ဆၣ်သနာ်က့န့ၣ် အပှၤန့ၣ် စှၤတလၢမၤတန့ၢ်ဘၣ် တၢ်ဂ့ၢ်ကီ. နာ်က့န့ၣ် စးဆိဝဲလၢကယီကယီန့ၣ် ပှၤကညီမ့ၢ်ဃူန့ၣ် ကဲသးသ့မးဒီး ခိၣ်နၢ်သ့ၣ်တဖၣ်နာ်က့မ့ၢ်အိၣ်ဒီး တၢ်ထံၣ်လၢအထီဒီးတၢ်ဆိကမိၣ်လၢအထီန့ၣ် အကဲသးသ့မး ခါဆူညါန့ၣ် ကဲသးသ့. ခီဖျိလၢပှၤဘိးဘၣ်လၢတၢ်သဘျ့ဝံၤလံအဃိန့ၣ်ဒီး တၢ်လၢ KNU ကဘၣ်မၤန့ၣ် တၢ်တထံၣ်န့ၣ် ကဘၣ်ထုးထီၣ်ဝဲလံဒီး ကဘၣ် endorse လီၤဝဲ independent ဝဲန့ၣ်လီၤ. Endorse လီၤ independent ဒီး okay သုကီၢ်သူလ့ၤပဒိၣ်လၢဘၣ်တဒူၣ်ဒီး ခီဖျိလၢ ပှၤအါဂၤ တမ့ၢ်လၢပှၤအါဂၤပၣ်ဃုာ်ပၣ်ဂီၢ်အဃိဒီး မၤတၢ်အိၣ်ဖှိၣ် ဒုးအိၣ်ထီၣ်လၢကီၢ်သူလ့ၤပဒိၣ်လၢအသီတခါဒီး ခီမီန့ၣ် ကီၢ်သူလ့ၤ ခီမီန့ၣ် ပတဲမးလၢကီၢ်သူလ့ၤပဒိၣ်လၢအထီတခါဒီး ဆီဘၣ်ဒီးကီၢ်သူလ့ၤပဒိၣ် ခီမီန့ၣ် တၢ်လၢပဒိၣ်န့ၣ် ပဒိၣ် တၢ်လၢပှၤမၤတၢ်ဖိမၤတၢ်ဖိလီၤ. အဝဲန့ၣ် တၢ်သ့ၣ်တဖၣ်န့ၣ် အဝဲ ပတဲလဲၣ် အလီၤဆီလိာ်သးန့ၣ် အဃိန့ၣ်ဒီး ခဲခဲအံၤန့ၣ် ယဲသိးလၢ ခီမီန့ၣ် ကဘၣ်ဝဲဒီး ထံကီၢ်တၢ်ဘျၢသဲစး ခိၣ်သ့ၣ်ကဘၣ်အိၣ်မး ခီမီ ဘၣ်ဃးလၢ government constitution ဘၣ်အိၣ် ပဒိၣ်တၢ်ဘျၢသဲစးခိၣ်သ့ၣ်န့ၣ်ဘၣ်အိၣ် ခီမီန့ၣ် ပှၤကဲပဒိၣ်ပပှၢ်ကဘၣ်ပာ်လီၤဆီဆီဒီး ကဘၣ်တဲသကိးဒီးကီၢ်သူလ့ၤပဒိၣ်လီၤဒီး ကဘၣ်ဘှီဘၣ်လီၤ. ခဲန့ၣ်နကဲကီၢ်ခိၣ် ယဲကဲကီၢ်ခိၣ်ခံ နဲနကဲသုးခိၣ်ကျၢၢ်န့ၣ် ကဘၣ်ရဲၣ်လီၤဒ်သိးပဒိၣ်တဖုမး အဝဲန့ၣ် ကဘၣ်ပာ်ကဒီးဒိၣ်တဖုလီၤန့ၣ် ခီမီန့ၣ် ခဲခဲန့ၣ် ပဒိၣ်ဘၣ်စၢၤလၢလၢကဘၣ် မၤဂ့ၤထီၣ်မၤဘၣ်ထီၣ်မၤလီၤ အဝဲမၤဘၣ်လီၤဖီဒ့က့ၤလီၤမး အဝဲန့ၣ်လၢတၢ်ထံၣ်မ့ၢ်လီၤပလိာ်မး နခဲခဲလၢတၢ်အိၣ်သးဖီခိၣ်ဒီးတၢ်ထံၣ်လီၤပလိာ်ဘၣ် အဝဲလၢ KNU အကလဲၤလၢတၢ်အိၣ်ဃုာ်အဃုာ်ဒီးကီၢ်ပယီၤအဃိန့ၣ်ဒီး လၢ ကီၢ်သူလ့ၤပဒိၣ်အီၤဒီး အဝဲဘူးဘၣ်တၢ်သဘျ့ဝံၤလံအဃိန့ၣ်ဒီး အတၢ်ထံၣ်တလီၤပလိာ်ဘၣ်ဒ်န့ၣ် လၢအကကဲအသးအဂီၢ်ဒ်န့ၣ် ကီမး အကတမံၤတမံၤအဂီၢ်ဒ်န့ၣ် ပမ့ၢ်ကွၢ်အသိးလၢ Europe ယဲဒၣ်တဲမးကီၢ်တဝီဒီး ထံသဘျ့ကီၢ်သဘျ့ဒီး အဒိ အိၣ်ချ့ခံဒီးအိၣ်ဝဲတစဲးဒီး အဒိ မ့ၢ်န့ၢ်ဝဲတစဲးဒီး နဘၣ်သးမံလီၤမးတၢ် ပှၤကညီအါဂၤတလီၢ်ကီထံသဘျ့ကီၢ်သဘျ့ဒီး ပှၤလီၢ်ကီထံသဘျ့ကီၢ်စှၤဂၤအီၤဒ်ဒီး ဘၣ်န့ၢ်ဝဲအံၤလီၤမ့ၢ်ဧါ. ခီမီနမ့ၢ်လီၢ်ကီ ပှၤအါဂၤမ့ၢ်လီၢ်ကီထံသဘျ့ကီၢ်သဘျ့ဒ်ဒီး နန့ၢ်ဘၣ်ဝဲလဲၣ် ပှၤစှၤဂၤမ့ၢ်န့ၢ် ပှၤလၢ ခီမီဒီး ပှၤစှၤဂၤလီၢ်ကီထံသဘျ့ကီၢ်သဘျ့အဃိဒီး နပှၤစှၤဒီးနဘၣ်မၤဝဲအံၤဝဲန့ၣ် အဝဲန့ၣ်လီၤမး တၢ်ဂ့ၢ်တၢ်လၢအဂၤအိၣ်မ့ၢ်ဧါ ခီမီန့ၣ်ဒီး အဝဲန့ၣ်မ့ၢ်တၢ်တခါလၢအဝဲ ခီမီန့ၣ် အူကြ့ၢ်ခံန့ၣ် ခါဆူညါတကဲထံကီၢ်တဘ့ၣ်ဘၣ်နာ်က့န့ၣ် အဝဲန့ၣ်တလိၣ်ဆိကမိၣ်ဆံးမး ကဲသးသ့က့ၤ ခီမီန့ၣ် အဒိ ပယီၤဘၣ်သ့ၣ်ကထံၣ် တၢ်လီၢ်အံၤပ့လ့တခဲဘၣ် ပယီၤတဲ နီၢ်နီၢ်လီၤ မၤဃုာ်အသးတလီၢ်ကီၢ်ဘၣ် ပှၤနဟံးဝဲနတၢ်ပဲာ် နတၢ်ဘုခ့ကျိးတက့ၢ်န့ၣ် ပယီၤမ့ၢ်အဲၣ်ဒိး အခဲခဲအံၤဒၣ် ပတဲဒိခဲလီၤအံၤ ခဲခဲအံၤန့ၣ် ခဲခဲဒၣ်လီၤ တၢ်မ့ၢ်မၤသးကဲထီၣ်သ့မး ခဲခဲန့ၣ် ယတဲန့ၣ် ခဲပယီၤမ့ၢ်တဲ သုဒုးဒၣ်လဲာ်လူၤ ယမၤသုတပ့ၢ်လၢၤဘၣ် သုလီၢ်ကီဘုခ့ကျိးတက့ၢ်န့ၣ် ဟံးက့ၤဘုခ့ကျိးတက့ၢ်န့ၣ်ဝံၤလီၤ ပယီၤမ့ၢ်စဲလီၤမံၤခါအံၤန့ၣ် ဘုခ့ကျိးန့ၣ် ကဲထီၣ်ထံကီၢ်တဘ့ၣ်ဒၣ်ဝဲဘျီဃီလီၤ အဝဲန့ၣ် မ့ၢ်ဝဲလဲၣ် တၢ်လၢထံသဘျ့ကီၢ်သဘျ့န့ၣ် အန့ၢ်ကျဲသၢဘိလီၤန့ၣ် တၢတဘိန့ၣ် ထံကီၢ်လၢ ခီမီန့ၣ် ပယီၤကဘၣ်ဟ့ၣ်နၤယဝဲကညီခဲအံၤ ခံတခါန့ၣ် နဒုးပယီၤကဘၣ်ပျိာ် ပယီၤသုးန့ၣ် နကဘၣ်ဒုးဒ်လၢနပၢဘၣ်န့ၣ်ပံၤဒီး နပၢန့ၣ်ပံၤဒီးအဂီၢ်န့ၣ် ယဆိကမိၣ်တမံၤ သၢခါတခါန့ၣ် ထံဂၤကီၢ်ဂၤကဘၣ်တူၢ်လိာ်နၤ ခီမီန့ၣ် ထံဂၤကီၢ်ဂၤလၢ UN မ့ၢ်ဂ့ၤ လၢပယီၤလၢစးကတၢၢ်န့ၣ် ကီၢ် veto power ကီၢ်ယဲၢ်ဘ့ၣ်န့ၣ် မ့ၢ်တူၢ်လိာ်နၤ နကဲထံကီၢ်လီၤမး နာ်က့ဒီးလၢ veto power ကီၢ်ယဲၢ်ဘ့ၣ်ကတူၢ်လိာ်နၤဂီၢ်ဒီး မဲာ်သၣ်တဖျါဘၣ် ခဲခဲပယီၤကတူၢ်လိာ်နၤတဖျါယံာ်ဘၣ် နဒုးပယီၤဒီးတန့ၢ်ယံာ်ဘၣ်အဃိန့ၣ်ဒီး အိၣ်ဒၣ်လၢမၤဝဲသ့တခါန့ၣ် ကဘၣ်မၤဝဲဒၣ် capacity ခီမီအိၣ်ဒီးဆီၣ်လီၤသးဒီးသူၣ်ထီၣ်ဂံၢ်ဘါ ဘျီမၤ development တ့ထီၣ်ဒူဖိတ့ထီၣ်တ့ဖိ ဘျီန့ၣ်သၢထံၣ်ဒီးမၤ deployment ခီမီန့ၣ် ကဘၣ်ဟးလူၤတဲထီၣ်ဒီးပှၤထံဂၤကီၢ်ဂၤ အဃိမးန့ၣ် နဘူးဘၣ်ထံသဘျ့ကီၢ်သဘျ့လီၤန့ၣ် နတဲဒၣ်ပှၤထံဂၤကီၢ်ဂၤသ့လီၤမး အဝဲန့ၣ်မ့ၢ်တၢ်တခါလၢ မၤဝဲသ့မး ကီၢ်သူလ့ၤပဒိၣ်နၤန့ၣ် ကဘၣ် နာ်က့မ့ၢ်ကွၢ်လၢအလံာ်ကွဲးလံာ်မုၢ်ကီၢ်တဘ့ၣ်န့ၣ်ဒုး အတၢ်န့ၣ် ထံသဘျ့ကီၢ်သဘျ့တထံၣ်ထံၣ်, ကီၢ်စဲၣ်တထံၣ်ထံၣ် ဒွးတဘၣ်လၢၤဘၣ်, ယၤနၤယဒွးတဘၣ်ဘၣ်. အဃိန့ၣ် ဘၣ်သံကွၢ်လၢကစၢ်လီၤ ကွဲးလံာ်ကစၢ်မနုၤအကွဲးလဲၣ်သ့ၣ်ညါ. အဃိန့ၣ် တနံၤညါဒီး ယကဟ့ၣ်ခီနီၤ သုဘၣ်ဃးလၢ ထံသဘျ့ကီၢ်သဘျ့အဂ့ၢ်တစဲးန့ၣ် ဘၣ်တဒိၣ်တဆံး. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး အဒိကနၣ်ဖိ.